အံၤနီၤ သကိးမုၣ်တနံၤ အဝဲဆှၢသးဒ်န့ၣ် အဝဲ ပကလဲၤဟးမး ပကလဲၤဟးလၢဝ့ၢ်ပူၤယၤ, အဝဲဆှၢသးလီၤအဲၣ်မး အဝဲတဲနၤယၤ, အလီၤလၢပတဲပူၤလီၤ. အကဲ ယထးခိၣ်အံၤမးနီၤ, နမ့ၢ်အဲၣ်သးမၤလဲၤဒီးန့ၣ် မၤလဲၤဒီးန့ၣ်လီၤ. လၢဆူတခါနံၤဝဲကၠိ. OK နီၤ, တနံၤအံၤ သကိးမုၣ်ဆှၢထီၣ်သးနီၤ, ပကလဲၤဟးဝဲဒၣ်လၢဝ့ၢ်ပူၤမး, အဝဲဆှၢထီၣ်ဆူသးဒ်ဧါ, အဆှၢသးမူလၢ အိၣ်ခိးခါတကၠိၢ်နီတကါ မ့ၢ်ပိာ်ကၠိၢ်နီၤဒီး ပကလဲၤလၢဝ့ၢ်ပူၤလီၤ. အိၣ်တ့ၢ်တဂၤဒီး အဝဲတဂၤန့ၣ် အခံန့ၣ်န့ၣ်တချုးတဘၣ်နီၤ, အကဲအိၣ်တ့ၢ်လၢအမံၤဒိၣ်သၣ်ဒိၣ်ယိယိတဂၤ အခံန့ၣ်န့ၣ်တချုးတဘၣ်, အကဲကန့ၣ် အအိၣ်လၢတၢ်ချၢမး အကဲ presenter, presenter အကဲ presenter မုၢ်မးနီၤ, အကဲက့ၤဝဲလီၤကဒါ အခဲဘျီဒီး ကဆှၢထီၣ်သးလီၤ ပကလဲၤလၢဝ့ၢ်ပူၤဒ်သိး. တကဖိယမၤပံာ်လီၤ. OK ခဲန့ၣ်နကလဲၤပလဲၤ. Hello ခဲန့ၣ်န့ၣ် ပကဟးပျၢ်ကျဲ ပကဟးလီၤဘဲပဟၢဖၢ. ခဲန့ၣ်ပကဟးလီၤနီၤ, ပအိၣ်ခိးကါကါတဟဲဒီး ပကဟးတခီလီၤ. ခဲန့ၣ်ပဟးထီၣ်တၢ်ချၢလံ, ဘိၣ်ဃီတဂၤဒံး. ကဲဟးခီမး ပကပျးနၤလၢ လၢဟီလၢဟီလၢဟီ, လၢန့ၣ်မုၢ်လီၤနုာ် လၢန့ၣ်မုၢ်လီၤနုာ်လံ. ပဟးလၢကျဲမုၢ်ပူၤလံနီၤ ခဲန့ၣ် တၢ်ခုၣ်ရၣ်မုာ်တပှၢ်လီၤ, မုၢ်ဟးနဟးလၢဝ့ၢ်ပူၤကဲမုာ်သ့ၣ်. အကဲဝဲဒၣ် ဒ်ယပျီဖီအံၤ, ဖီအံၤကညါအံၤ, ဖီအံၤ ပှၤအိၣ်လၢကစၢၢ်ခိၣ်အညါသူမး ဖီဘၣ်ကိးယၤန့ၣ်တကညါ. ဖီလီၤအဲၣ် မ့ၢ်ဘၣ်, ဟဲဒိးတံၢ်န့ၢ်ဘၣ်ညီမး. ဖီအံၤ ပအိၣ်လၢပထံလီၢ်ကီၢ်ပူၤန့ၣ် ပှၤသူဝဲလၢဘူၣ်ကျါလီၤအဲၣ်မး. နဟဲအါထီၣ်ခါလီၤ လၢနဟဲကံၣ် နဟဲကံၣ်. စွဲ ကဲ, ခဲန့ၣ်န့ၣ် ယဟးန့ၣ် ယဖီဝဲဒၣ် ပမ့ၢ်ကညီအဆ့ကၤအီၤနီၤ. ဆ့ကၤတခါအံၤန့ၣ် အညၣ်ဂ့ၤ. လၢအံၤန့ၣ် တၢ်ခါအံၤန့ၣ် ပှၤတနီၤနီၤသံကွၢ်ဝဲဒၣ်မ့ၢ်နီၤ. ဘၣ်သ့ၣ်သ့ၣ် အကစၢ်တတဲပၠးဘၣ်ဝဲအခီပညီဒံးဘၣ်, ယသကိးသံကွၢ်ယၤအဃိသတးန့ၣ်, တၢ်ခါန့ၣ် အကဲဝဲဒၣ်ပှၤကညီအ sign တခါမ့ၢ်နီၤ. ပှၤကညီန့ၣ် အနံၣ်လိၤမ့ၢ်ဂ့ၤ, အဆ့ကၤလိၤမ့ၢ်ဂ့ၤ, အခိၣ်ဖၢၣ်လိၤမ့ၢ်ဂ့ၤန့ၣ်, အနံၣ်လိၤမ့ၢ်ဂ့ၤ, အဆ့ကၤလိၤမ့ၢ်ဂ့ၤ, အခိၣ်ဖၢၣ်လိၤမ့ၢ်ဂ့ၤန့ၣ် အက့အက့ၢ်ကူ, အက့ၢ်ကူအဃိသတးန့ၣ်, ပှၤကညီတၢ်အိၣ်တၢ်ဆိးအလီၢ်လၢကစၢၢ်ကလိၤ. အဲၣ်ဒိးတဲဝဲပှၤကညီတၢ်အိၣ်တၢ်ဆိးအလီၢ်, အန့ၣ်ပှၤကညီအ sign တခါလၢညါန့ၣ် ပှၤကညီန့ၣ် အကွဲးလံာ်ကွဲးလဲၢ်န့ၣ် အကွဲးဝဲလၢဆ့ကၤလိၤ, အနံၣ်လိၤ အဆ့ကၤလိၤခီဖျိလၢအတၢ်ခွဲးတၢ်ယာ်တအိၣ်လၢကကွဲးလံာ်ကဖးလံာ်ဘၣ်အဃိသတးမ့ၢ်နီၤ. ခဲန့ၣ်န့ၣ် ဆ့ကၤတခါန့ၣ် အကဲဝဲဒၣ် ပမ့ၢ်ကညီနီၤ. ပမ့ၢ်ကညီ သု order န့ၣ်လီၤနီၤ. မိၣ်သးန့ၣ် order န့ၣ်မ့ၢ်နီၤ, အကဲဝဲဒၣ်လၢ dollar န့ၣ် တဘ့ၣ် 10, အကဲဝဲဒၣ် dollar မ့ၢ်နီၤ. အညၣ်ဂ့ၤမး, အညၣ်ကပၢၤမးနီၤ. Dollar တဘ့ၣ် 10 စိဒီး dollar တဘ့ၣ် 10 န့ၣ် မ့မ့ၢ်လၢက့ယိၤန့ၣ် ကမ့ၢ်ဝဲဒၣ် သၢပီ, သၢပီဘျဲၣ်ဘျဲၣ် န့ၣ် ပှ့ၤဘၣ်ဘၣ်လီၤနီၤ. ပှ့ၤတဒိၣ်အါဘၣ်. အညၣ်ဂ့ၤမး, တၢ်လၢအဂ့ၤန့ၣ် ပှ့ၤအိၣ်ခဲလၢာ်လီၤမ့ၢ်နီၤ. န့ၣ်လၢန့ၣ် မုၢ်လီၤနုာ်လီၤအဲၣ်ဧါ. အကဲအ brand ဂ့ၤမး ဆ့ကၤတခါန့ၣ် အ brand ဂ့ၤဝဲ အကဲနသီၣ်မးမုာ်သံၣ်လီၤ. အကဲအ brand အသီသီ brand သီမးအဃိသတးန့ၣ် brand လၢ 2022 မ့ၢ်နီၤ. အကစၢ်ဘၣ်သ့ၣ် အကစၢ်တကၠီညါဘၣ်ဝဲဒၣ်ဒံးဘၣ်အဃိသတးန့ၣ် ပှၤနာ်က့သ့ၣ်ပကဲပှၤကညီလီၤ ဘၣ်သ့ၣ်ပမ့ၢ်ပှၤကညီလီၤအဃိသတးန့ၣ် ပဟဲကၠီညါဆိ ပဟဲတဲပၠးဆိနီၤ. ခဲန့ၣ်နကလဲၤပှ့ၤမနုၤလဲၣ်. ခဲန့ၣ် ယကလဲၤပှ့ၤဝဲကသံၣ်ထူၣ်မဲဘိနီၤ. ကသံၣ်ထူၣ်မဲဘိဒီး 40 ညါ, ကသံၣ်ထူၣ်မဲဘိတဘိ 10 လီၤဒီး. သ့ၣ်ညါဘၣ်မ့ၢ် ဟဲကၠီလၢလၢလီၢ်လီၢ်. နမၤလွံၢ်ဘိဂီၢ်ဒီး. တဘိလီၤ ယမၤတဘိလီၤ ယမဲအိၣ် တဘိ 40 ညါ နဒၣ်နစ့ပိၢ် 30 ညါဒီး. နစ့ပိၢ် 30 ညါဒီး. စ့ပိၢ် 30 န့ၣ် ဟးက့ၤ ပၢလၢစူပူဖျဲၣ်ပူၤ. ဖဲလဲၣ်ဖဲလဲၣ် ပၠးစီစူပူ, အိၣ်စူပူဖျဲၣ်ကနါဒီး. စူပူဖးထီ, စူပူ. ခဲတဟါညါအံၤန့ၣ် ပဟးဝဲဒၣ် exercise နီၤ, ပဟးဝဲဒၣ်လၢကျဲမုၢ်ဖးဒိၣ်ပူၤန့ၣ် ထံၣ်သံလီၤ. ပှၤကညီန့ၣ် တဟးကျီတခီဘၣ်, ပဝဲဒၣ်ပဟးတခီလီၤ, ပဟးစံၣ်ပၠးနီၢ်ဆိန့ၣ်. Exercise နီၤ, ဝဲပှၤကညီနုၢ်စံၣ်လၢတချုးအီၣ်မ့ၤအီထံဝဲ, ပှၤကညီဟီဒုးအလုၢ်အလၢ်တမျိုးမ့ၢ်နီၤ, အဝဲအီၣ်မ့ၤဝံၤမးစံၣ်, စံၣ်လီၤဘဲဟၢဖၢယါန့ၣ်မ့ၢ်နီၤ. တၢ်ကဲဝဲဒၣ်တၢ်လၢပှၤလုၢ်ပှၤလၢ်တဂၤတဂၤတဒ်သိးဘၣ်မ့ၢ်, ဒီးဒ်န့ၣ်သိးလၢကလုာ်တဖုတဖုန့ၣ်ကဲအကလုၢ်လၢ်ဒ်သိးဘၣ်. မုၢ်သံၣ်, နဟးလၢမုၢ်ဟါလီၤ ကမၣ်မုာ်ယါ, ပှၤကညီတနီၤနီၤန့ၣ်တမျိုးမ့ၢ်, ဘၣ်ဆၣ်နာ်က့ ဝဲပကဲပှၤကညီလၢ ပှၤကညီ ဒ့ခံန့ၣ်, ပှၤကညီတပိာ်ကျဲဘၣ်တဒူၣ်န့ၣ်မ့ၢ်, ကဲဝဲကညီလၢအဒုခံဒုန့ၣ် ဘၣ်ဆၣ်ယတဲနအိၣ်လၢနီၤ ကဲသိးဒီးဝ့ၢ်ပူၤကဲနီၤ နဟးလၢ မ့ၢ်ဟးလီၤကဲမုာ်ရၣ်နီၤ တၢ်တကွၢ်ဘၣ်ဒ် တၢ်ခုၣ်ရၣ် အကဲဝ့ၢ်ဒုးတမ့ၢ်လီၤထဲန့ၣ်ညါဘၣ် အိၣ်ဝ့ၢ်လီၤ ဝ့ၢ်တဝ့ၢ်ဝ့ၢ်မး ယညါဝ့ၢ်တဝ့ၢ်ဝ့ၢ်မး တၢ်ခဲန့ၣ် ဝ့ၢ်တဝ့ၢ်ဝ့ၢ်အဃိသတးန့ၣ် မၤသးကဲလီၤ ဘၣ်ဆၣ်နဟးမုာ်တဘၣ်လီၤ နဟးမုာ် နအိၣ်ဘၣ်လၢဝ့ၢ်တဝ့ၢ်ဝ့ၢ်ပူၤန့ၣ်မးနီၤ နဟးမုာ် ကဲဒၣ်ကလံၤန့ၣ် ခီပညီန့ၣ် fresh တ fresh fresh န့ၣ်မးနီၤ အဝဲသ့ၣ်ပှၤမ့ၢ်အိၣ်လၢ ကဲသိးပှၤမ့ၢ်အိၣ်ဒ်သိးလၢကစၢၢ်ခိၣ်သ့ၣ်မတၤသ့ၣ်န့ၣ် အဝဲသ့ၣ်ကတဲဝဲဒၣ်လၢ အဝဲသ့ၣ်အိၣ်ဘၣ်လၢကလံၤန့ၣ် fresh မး ကလံၤလၢစတြံ ကသါကလံၤလၢစတြံညါန့ၣ် န့ၢ်ဘၣ်ကလံၤလၢစတြံမးနီၤ ဘၣ်ဆၣ်န့ၣ်က့ ပအိၣ်ဖဲအံၤန့ၣ် ပန့ၢ်ဝဲစတြံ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 နီၤ ပန့ၢ်ကလံၤစတြံစတြံစတြံ အဘၣ်ဒီး ဒ်သိးပတၢ်လီၢ်နာ်က့သ့ၣ်န့ၣ် ကဲဒ်သိးဝ့ၢ်ဝ့ၢ်တဝ့ၢ်ဝ့ၢ်နီၤ အဃိသတးန့ၣ် နအုၣ်တနအုၣ်နီၤ နနနနယါန့ၣ် အဃိသတးန့ၣ် တၢ်ခဲလၢာ်န့ၣ် ဘၣ်လီၢ်ဘၣ်ဒွးဘၣ်ဘျီးဘၣ်ဒါလီၤမးနီၤ ခီပညီန့ၣ် န့ၢ်လၢ ယိၤကီၢ် န့ၢ်လၢဝ့ၢ်ဒီး မ့ၢ်တဲလၢဝ့ၢ်ဒီး တဝ့ၢ်ဝ့ၢ် မ့ၢ်တဲလၢတီဒီး တတီတီယါန့ၣ်နီၤ ကတုၤ အံၤ နကွၢ်လီၤအဲၣ် ကွၢ်စီလီၢ်ခံန့ၣ် ပှၤသၢဂၤလီၤ ပှဲၤစုသၢဂၤလီၤနီၤ ပှဲၤစုလီၤလီၤစဲးဂၤအိၣ်သၢဂၤ ဆူမဲာ်ညါန့ၣ် ဘၣ်သ့ၣ်သ့ၣ်န့ၣ် ကလီၤစှၤဒံးမးနီၤ လီၤစှၤနာ်က့သ့ၣ် ပလူၤထီၣ်သးဘၣ်လီၤ နာ်က့န့ၣ် ပကဲဒီသကိးလၢ ပ စူးစး ဒီသကိးတံတံလီၤမး အဃိသတးန့ၣ် ပလူၤဃုလီၤပသးဘၣ်မး ယဲဒၣ်တဲ ပပာ်သကိးလီၤဝဲလၢတၢ်ချၢလၢပာ်သကိးလီၤပှၤ မ့ၢ်သ့န့ၣ် ပပာ်သကိးလီၤပှၤညီသ့ကိးဂၤဒဲးလီၤမး ပအဲၣ်ဒိးရ့ပှၤကညီကိးဂၤဒဲးလီၤ ဘၣ်ဆၣ်သနာ်က့ ပသးဆံးလီၤပသးမးတဘျီတခီၣ်န့ၣ် ပသးဆံးလီၤသးလၢတၢ်ကိးမံၤကိးကပၤန့ၣ် ပအဲၣ်ဒိးရ့ပှၤကညီနာ်က့ ပရ့တဘူၣ်ဘၣ်မးနီၤ ကၢ်ဆိဝဲတၢ်လီၢ်နီၤ စဲးကပ့ၤလီၤ အိ တၢ်လီၢ်န့ၣ် ထွံၣ်အိၣ်ဒီးယက့ၤတဂၤတဘူၣ် အိၣ်ဘၣ် တအိၣ်ဘၣ် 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 နမ့ၢ်က့ၤ နဘၣ်က့ၤကျဲဒၣ်လၢန့ၣ်တဘိနီၤ တမ့ၢ်ဘၣ်အံၤ နက့ၤတၢ်တဘိနီၤ ပက့ၤဆှၢဒၣ်လူၢ် 7-Eleven န့ၣ် အိၣ် မုၢ်လီၤနုာ်လီၤ မုၢ်လီၤနုာ် ပဟဲဆှၢပသကိးတၢ်လီၤနီၢ်ကီၢ်န့ၣ် ပဟဲကတုၤလၢ 7-Eleven လီၤ ပကနဲၣ်ဒၣ် အဝဲဟံၣ်န့ၣ်ကဲ 7-Eleven အဝဲဟံၣ်န့ၣ်နီၢ်ကီၢ်ဒုးလီၤဂာ်တလီၤဂာ်သ့ၣ်ညါ ကစၢ်ကိးန့ၢ်ဆူၣ်ဝဲလၢ 7-Eleven အဃိသတးန့ၣ် ပကဟဲဆှၢအီၤလၢ 7-Eleven မးနီၤ အဝဲအိၣ်လၢ 7-Eleven ပူၤလီၤ အတဘျီနီၢ်ကဲဒီးနတၢ် ဟံၣ်ဒုးအံၤမုာ်မးနီၤ နဲပၠး ယဖိသၣ်ဟးဒီး ယဖိသၣ်ဟးလီၤညီဒီဒူၣ်ကမး မုၢ်ဟးလီၤကဲ နဟးမုာ် မုာ်ညါ တၢ်လီၢ်စဲးကစီးပၠး ပလၢခံလၢလာ်န့ၣ် လၢခံလၢလာ် ပဟးလၢကဘီယူၤခိၣ် လၢခံလၢလာ်န့ၣ် အိၣ်ဖဲလဲၣ်နီၤ သုအိၣ်လၢကီၢ်ပူၤ ကီၢ်မနုၤလဲၣ် မ့ၢ်အိၣ်သကိးဝဲန့ၣ် See you next video. Next video. Bye bye, see you next video. ထွံၣ်ဟဲထီၣ်လံ ဖဲလဲၣ် နဟံၣ်အိၣ်ဖဲလဲၣ်.